မးသဲအဆၢဒိၣ် 8 တုၤအဟဲလီၤလၢကစၢၢ်လိန့ၣ်ဒီး, ပှၤဂီၢ်မုၢ်အါဂၤပိာ်ထီၣ်အခံလီၤ. ဒီးကွၢ်ကွၢ်, ပှၤဘၣ်တၢ်ဆါအၢတဂၤဟဲဆူအအိၣ်, ဒီးဘါအီၤ, ဒီးစံးဝဲဒၣ်, ကစၢ်ဧၢ, နသးမ့ၢ်အိၣ်ဒီးနမါကဆီထီၣ်ယၤသ့လီၤ. ဒီးယ့ၣ်ၡူးယူာ်ဃီၤအစု, ဒီးထိးဘၣ်အီၤ, ဒီးစံးဝဲဒၣ်, ယသးအိၣ်, မ်နကဆှီထီၣ်က့ၤတက့ၢ်. ဒီးအတၢ်ဆါအၢန့ၣ်ကဆှီထီၣ်က့ၤဝဲတကီၢ်ခါလီၤ. ဒီးယ့ၣ်ၡူးစံးဘၣ်အီၤ, ပလီၢ်နသး, ဒ်သိးနသုတစံးဘၣ်ပှၤနီတဂၤတဂ့ၤန့ၣ်တက့ၢ်. မ့မ့ၢ်လဲၤဒုးနဲၣ်နသးလၢပှၤလုၢ်တၢ်အဒိၣ်တဂၤ, ဒီးမၤဘူၣ်တၢ်လၢစီၤမိၤၡ့မၤလိာ်လၢတၢ်အုၣ်အသးလၢအဝဲသ့ၣ်အဂီၢ်တက့ၢ်. ဒီးတုၤအလဲၤနုာ်ဝဲလၢကပ့းရနီၣ်အပူၤဒီး, သုးဖိ 100 ခိၣ်တဂၤဟဲဆူအအိၣ်, ဒီးဃ့ကညးအီၤ, ဒီးစံးဝဲဒၣ်, ကစၢ်ဧၢ, ယဖိသၣ်တဂၤသံတခီပၤ, ဒီးဆိၣ်ကဲၤနးမး, ဒီးမံလီၤလၢဟံၣ်ပူၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယကဟဲမၤဘျါက့ၤအီၤလီၤ. ဒီးသုးဖိ 100 ခိၣ်န့ၣ်စံးဆၢအီၤ, ဒီးစံးဝဲဒၣ်, ကစၢ်ဧၢ, နဟဲနုာ်လၢယဟံၣ်ခိၣ်အဖီလာ်န့ၣ် ယတဂ့ၤတဘၣ်ဘၣ်. မ့မ့ၢ်ထဲနစံးနကလုၢ်တဘီဒီး, ယဖိသၣ်ကဘျါက့ၤလီၤ. အဂ့ၢ်ဒ်အံၤ, ယဲဒၣ်အံၤယအိၣ်စ့ၢ်ကီးလၢတၢ်စိတၢ်ကမီၤအဖီလာ်, ဒီးယအိၣ်ဒီးသုးဖိတဖၣ်လၢယဖီလာ်လီၤ. ဒီးယစံးဘၣ်အံၤတဂၤ, လဲၤ, ဒီးလဲၤဝဲလီၤ. ဒီးအန့ၣ်တဂၤ, ဟဲ, ဒီးဟဲဝဲလီၤ. ဒီးယကုၢ်, မၤတၢ်အံၤ, ဒီးမၤဝဲလီၤ. တုၤယ့ၣ်ၡူးနၢ်ဟူဒီးကမၢကမၣ်ဝဲ, ဒီးစံးဘၣ်ပှၤလၢအပိာ်အခံတဖၣ်န့ၣ်, ယစံးဘၣ်တဲဘၣ်သုတီတီအံၤ, လၢအံၣ်စရ့လးဒၣ်လဲာ်အပူၤန့ၣ်, တၢ်နာ်ထဲအံၤ ယတထံၣ်န့ၢ်ဘၣ်. ဒီးယစံးဘၣ်သု, ပှၤအါဂၤကဟဲလၢမုၢ်ထီၣ်, ဒီးလၢမုၢ်နုာ်, ဒီးကဆ့ၣ်နီၤဝဲဒီးစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်, လၢမူခိၣ်အဘီအမုၢ်အပူၤလီၤ. မ့မ့ၢ်ဘီမုၢ်အဖိခွါတဖၣ် ကဘၣ်တၢ်ဟီထီၣ်ကွံာ်အီၤဆူတၢ်ခံးကျါလၢခိ, ဒီးတၢ်ဘၣ်ဃီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်တဃံးန့ၣ် ကအိၣ်ဝဲဖဲန့ၣ်လီၤ. ဒီးယ့ၣ်ၡူးစံးဘၣ်သုးဖိ 100 အခိၣ်တဂၤန့ၣ်, က့ၤက့ၤတက့ၢ်. ဒ်နနာ်တၢ်အသိးန့ၣ်, မ်တၢ်ကဲထီၣ်လိၣ်ထီၣ်လၢနဂီၢ်တက့ၢ်. ဒီးအဖိသၣ်ဘျါက့ၤတစုဃီဖဲန့ၣ်လီၤ. ဒီးယ့ၣ်ၡူးလဲၤနုာ်ဝဲဆူစီၤပ့းတရူးအဟံၣ်ပူၤ, ဒီးထံၣ်စီၤပ့းတရူးအမံၤပှၢ်ပိာ်မုၣ်မံလီၤ, ဒီးညၣ်ဂိၢ်ဝဲလီၤ. ဒီးထိးဘၣ်ဝဲအစု, ဒီးတၢ်ညၣ်ဂိၢ်န့ၣ်ဟးထီၣ်ကွံာ်လၢအလိၤ, ဒီးအဝဲဒၣ်ဂဲၤဆၢထၢၣ် မၤအခ့အပှၤတၢ်မၤလၢအဂီၢ်လီၤ. ဒီးတုၤမုၢ်ဟါလီၤဒီး, ပှၤဟဲစိာ်ပှၤလၢတၢ်နါအိၣ်လၢအလိၤအါဂၤဆူအအိၣ်, ဒီးအဝဲဒၣ်ဟီထီၣ်ကွံာ်သးတဖၣ်န့ၣ်လၢအကလုၢ်တဘီ, ဒီးမၤဘျါက့ၤကယဲၢ်ပှၤလၢအမၤတကဲဘၣ်တဖၣ်န့ၣ်ခဲလၢာ်လီၤ. ဒ်သိးဝံယၡါယၤကလုၢ်ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, အဝဲဒၣ်အကစၢ်ဒၣ်ဝဲဟံးန့ၢ် ပတၢ်ဆိးက့မံနီၣ်, ဒီးစိာ်ပတၢ်ဆူးတၢ်ဆါလီၤ. ဒီးတုၤယ့ၣ်ၡူးထံၣ်ပှၤဂီၢ်မုၢ်အါဂၤအိၣ်ဝးတရံးအီၤဒီး, မၤလိာ်လၢပှၤကလဲၤခီဂာ်ဆူဝၣ်ဘးခီလီၤ. ဒီးပှၤကွဲးလံာ်တဂၤဟဲဝဲ, ဒီးစံးဘၣ်အီၤ, သရၣ်ဧၢ, ဖဲဒၣ်နလဲၤတၢ်တပူၤပူၤန့ၣ် ယကပိာ်နခံလီၤ. ဒီးယ့ၣ်ၡူးစံးဘၣ်အီၤ, ထွံၣ်မံၣ်န့ၣ်အိၣ်ဝဲဒီးအတဝၢ, ဒီးထိၣ်လၢတၢ်ဖးဖီန့ၣ် အိၣ်ဝဲဒီးအလီၢ်, မ့မ့ၢ်ပှၤကညီဖိခွါတဂၤအံၤ, ဖဲအကပာ်မံလီၤအခိၣ်န့ၣ် အလီၢ်တအိၣ်ဘၣ်. ဒီးပှၤလၢအပျဲၢ်အဘီၣ်အကျါအဂၤတဂၤစံးဘၣ်အီၤ, ကစၢ်ဧၢ, ဒုးက့ၤဆိတၢ်ကျိာ်ယၤဒ်သိးယကခူၣ်လီၤကွံာ်ယပၢ်တက့ၢ်. ဒီးယ့ၣ်ၡူးစံးဘၣ်အီၤ, ပိာ်ယခံတက့ၢ်, ဒီးမ်ပှၤသံတဖၣ်ခူၣ်လီၤကွံာ်အပှၤသံဒၣ်ဝဲတက့ၢ်. ဒီးတုၤအလဲၤနုာ်လၢကဘီပူၤဒီး အပျဲၢ်အဘီၣ်ပိာ်အခံလီၤ. ဒီးကွၢ်ကွၢ်, ကလံၤမုၢ်တွၤဖးဒိၣ်အိၣ်ထီၣ်ဝဲလၢပီၣ်လဲၣ်ပူၤ, တုၤကဘီန့ၣ်ပံာ်ဝဲလၢလပီတဖၣ်လီၤ. မ့မ့ၢ်အဝဲဒၣ်န့ၣ်မံသပ့ၤဝဲလီၤ. ဒီးအပျဲၢ်အဘီၣ်လဲၤမၤဖုသံနီၣ်ထီၣ်အီၤ, ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤပှၤတက့ၢ်, ပကဟးဂီၤလီၤ. ဒီးစံးဘၣ်အီၤ, ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. တုၤနုၤတစုဂဲၤဆၢထၢၣ်ဒူကလံၤဒီးပီၣ်လဲၣ်အလိၤ, ဒီးအတၢ်အိၣ်က့ၤမးဂၢၢ်တပၢၢ်လီၤ. ဒီးပှၤကညီတဖၣ်န့ၣ် ကမၢကမၣ်ဝဲ, ဒီးစံးဝဲဒၣ်, အဝဲဒၣ်တဂၤအံၤမ့ၢ်ပှၤဒ်လဲၣ်. ကလံၤသီၣ်ဂီၤဒီးပီၣ်လဲၣ်န့ၣ် ဒိကနၣ်မးအကလုၢ်လဲၣ်. ဒီးတုၤအတုၤလၢဝၤဘးခီ, လၢပှၤကဒါရၤဖိအကီၢ်န့ၣ်ဒီး, ပှၤလၢတၢ်နါအိၣ်လၢအလိၤခံဂၤ ဟဲသဂၢၢ်အီၤလၢလိၤပူၤလီၤ. ဒီးအဝဲသ့ၣ်ဒူဝဲဒူဒူကလဲာ် တုၤပှၤလဲၤလၢကျဲန့ၣ် တသ့နီတဂၤဘၣ်. ဒီးကွၢ်ကွၢ်, ကိးပသူထီၣ်ဒီးစံးဝဲဒၣ်, ယွၤအဖိခွါဧၢ, တၢ်ဘၣ်ဃးဒီးပှၤဒီးနၤမ့ၢ်မနုၤလဲၣ်. အမုၢ်အလါတချုးဘၣ်ဒံးဘၣ်ဒီး, မ့ၢ်နဟဲမၤနးမၤဖှီၣ်ပှၤဧါ. ဒီးထိၣ်တဖုအါဒုအီၣ်အဆၣ်လၢဘါန့ၣ် စၢၤတလၢာ်ဒီးအဝဲသ့ၣ်အအိၣ်, ဒီးတၢ်နါတဖၣ်ဃ့ကညးအီၤ, ဒီးစံးဝဲဒၣ်, နမ့ၢ်ဟီၣ်ထီၣ်ကွံာ်ပှၤဒီး, မၢပလဲၤဆူထိၣ်တဖုန့ၣ်အပူၤတက့ၢ်. ဒီးစံးဘၣ်အီၤ, လဲၤတ့ၢ်. ဒီးအဝဲသ့ၣ်ဟးထီၣ်ကွံာ်ဒီး လဲၤဝဲဆူထိၣ်တဖုန့ၣ်အပူၤလီၤ. ဒီးကွၢ်ကွၢ်, ထိၣ်ဒီဖုညါန့ၣ် ဃ့ၢ်စံၣ်လီၤလၢကၢၢ်ဖးထီ ဆူပီၣ်လဲၣ်ပူၤ, ဒီးလီၤအုၣ်သံလၢထံကျါလီၤ. ဒီးပှၤကွၢ်ထိၣ်တဖၣ်န့ၣ်ဃ့ၢ်ဝဲ, ဒီးလဲၤဆူဝ့ၢ်ပူၤ, ဒီးစံၣ်တဲၤတဲလီၤတၢ်ခဲလၢာ်, ဒီးတၢ်လၢအဘၣ်ဃးဒီးပှၤလၢတၢ်နါအိၣ်လၢအလိၤတဖၣ်အဂ့ၢ်လီၤ. ဒီးကွၢ်ကွၢ်, ပှၤဝ့ၢ်ဖိဒီဝ့ၢ်ညါ ဟဲထီၣ်သဂၢၢ်ယ့ၣ်ၡူး, ဒီးတုၤအထံၣ်အီၤဒီး ဃ့ကညးအီၤလၢအကဟးထီၣ်ကွံာ်လၢအကီၢ်အဃၢၤလီၤ.